ဟါလၢအဂ့ၤ တံၤသကိးဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်ဖဲမုၢ်ဂီၤတနံၤဃီယတချုးဘၣ်, ယလဲၤအိၣ်ကသံၣ်သရၣ်လၢတၢ်ဆါဟံၣ်ဟဲက့ၤတုၤဖဲမုၢ်ကၢလီၤ. ဒီးတၢ်ကစီၣ်လၢတဟါညါအံၤန့ၣ် ဒီးမ့ၢ်ကဒီးဝဲဒၣ်တၢ်ကစီၣ်လၢယဆိကမိၣ်သးလၢမ့ၢ်တၢ်ကစီၣ်မုာ်လီၤ. ဘၣ်မနုၤဃိသတးလဲၣ် ပယီၤသုးအတၢ်ဘၣ်ဒိဘၣ်ထံးအတၢ်သံတၢ်ပှၢ်တၢ်ဟးဂူာ်ဟးဂီၤန့ၣ်ဒုး မ့ၢ်ဝဲဒၣ် ပဝဲဒၣ်ကလုာ်ဒူၣ်လၢအထီဒါပယီၤသုးသ့ၣ်တဖၣ် ပတၢ်ဆၢမုၢ်လၢ် ပတၢ်ဆၢန့ၢ်န့ၣ်လီၤ. တၢ်ကစီၣ်တခါအံၤန့ၣ်ဒီး အဝဲဘၣ်တၢ်ကွဲးဃာ်ဝဲဒၣ်လၢပယီၤအကျိာ်, တၢ်ကစီၣ်ခီၣ်ထံးခီၣ်ဘိန့ၣ် ဟဲဝဲဒၣ်လၢ ရန်ကုန် ခေတ်သစ် Media အဃိန့ၣ်ဒီး အဝဲကွဲးဃာ်ဝဲဒၣ်လၢပယီၤကျိာ် တံၤသကိးလၢအဲၣ်ယၤတဂၤ အဝဲဆှၢန့ၢ်ဝဲဒၣ်ယၤတၢ်ကစီၣ်တခါအံၤန့ၣ် အ link ဒီးယဲဒၣ်ဃီန့ၣ်ဒီး ယဖးပယီၤတဘၣ်ဘၣ်, ဒီးယလဲၤခွဲးတရူးကဒီးဝဲဒၣ်ယပုၢ် အဝဲမူဆိဘျုး စီၤသွံၣ်ဘှဲ အဝဲ ဘၣ်လၢအဝဲ ဒီးသးကွၢ်တၢ်ဂီၤမူဒီးယတဲဝဲ အဃိသတးဒီးန့ၣ်ဒီး တုၤမ့ၢ်လၢအဝဲထံၣ်လီၤယ message ဘျီန့ၣ် အဝဲကွဲးဒုးကဲထီၣ်န့ၢ်ဒါယၤ လၢပှၤကညီကျိာ်ချ့ဒူၣ်ချ့ဒံးကလၢအဃိ ယဘၣ်စံးဘျုးစံးဖှိၣ်ဘၣ်အီၤဒိၣ်မးန့ၣ်လီၤ. ခီဖျိလၢအဝဲဒၣ်အတၢ်မၤစၢၤယၤတဘျီညါအံၤန့ၣ်ဒီး ယဟံးန့ၢ် ဒီးယကဟဲတဲပၠးဂုာ်ကဒီး တံၤသကိးသ့ၣ်တဖၣ်လၢတၢ်ကစီၣ်လၢအကဲထီၣ်သး လၢဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. မ့မ့ၢ်လၢအစုလီၢ်န့ၣ်ဒုး အစုလီၢ်န့ၣ်ဒုး ဖးဂ့ၤညါနၤ တၢ်မ့ၢ်တၢ်ဃီန့ၣ် ယဖးဘၣ်တဘျီန့ၣ် တဘၣ်ဘၣ်နၤ, အဃိသတးဒီးန့ၣ် ယဆိကမိၣ်သးလၢအကွဲးန့ၢ်ယၤန့ၣ် မ့မ့ၢ်အဖျၢၣ် 100 န့ၣ်ဒုး 97, 98 ဖျၢၣ်ဒီးယဖးဘၣ်, ကတပျံၤသးကအိၣ်တဖျၢၣ်ခံဖျၢၣ်, အဃိန့ၣ်ဒီးမၤတဘၣ်ဘၣ်, ယဆိကမိၣ်သးဒီး အဝဲဒၣ်ကကိးညါန့ၣ်လၢအဝဲတန့ၢ်တၢ်နီတမံၤဒံးဘၣ်, အဃိသတးဒီးန့ၣ်ဒီး ဘၣ်စံးဘျုးဘၣ်အီၤ လၢအဝဲမၤစၢၤယၤ လၢတၢ်ကစီၣ်တခါအံၤဒိၣ်မးန့ၣ်လီၤ. တၢ်ကစီၣ်တခါအံၤဒ်သိးယတဲန့ၣ်လီၤ အခီၣ်ထံးခီၣ်ဘိန့ၣ် မ့ၢ်ဝဲဒၣ်လၢ ရန်ကုန် ခေတ်သစ် Media တၢ်ကစီၣ်န့ၣ်လီၤ. အတၢ်ကစီၣ်ခိၣ်တီန့ၣ် အဝဲကွဲးလီၤဝဲဒၣ်ကကးအံၤ တဲဝဲဒၣ်တၢ်လဲၤခးတီအူကဘီယူၤပျီ ဒီး 107 ကျိဖးဒိၣ်အချံ စကခ ကဘီယူၤ သုးဖိသံဝဲဒၣ်လွံၢ်ဂၤ, ဘၣ်ဒိဃိးဂၤ, ကဘီယူၤ helicopter ဟးဂီၤတဘ့ၣ်, ကဘီယူၤဖးဒိၣ် Y-12 ဟးဂီၤစ့ၢ်ကီးတဘ့ၣ်န့ၣ်လီၤ. ပှၤအဝဲန့ၣ်မ့ၢ်ဝဲဒၣ် တၢ်ကစီၣ်အခိၣ်တီတခါ လၢပဖးန့ၣ်ဒုးဘၣ်ပှၤမုာ်ဒိၣ်မးလီၤ. ပှၤလဲၤခးဝဲဒၣ်ပယီၤသုးအကဘီယူၤဒုးသုးပျီ လၢတီအူအတၢ်ပၢတကပၤ, ဖဲန့ၣ်န့ၣ်ဒီးပှၤလဲၤခးဝဲဒၣ်ဒီး ကျိချံ 107 အချံ, ဒီးတဲဝဲဒၣ် တၢ်ကစီၣ်ခိၣ်တီန့ၣ် ပယီၤသုးန့ၣ်သံဝဲဒၣ်လွံၢ်ဂၤဘၣ်ဒိဃိးဂၤ, ပယီၤကဘီယူၤ helicopter ဟးဂီၤတဘ့ၣ်, ဝံၤဘျီန့ၣ် Y-12 ဟးဂီၤစ့ၢ်ကီးတဘ့ၣ်န့ၣ်လီၤ. ဒ်သိးဒီးယတဲတ့ၢ်လံအါစုအါဘျီလီၤ ဒီပုၢ်ဝဲၢ်သ့ၣ် တၢ်လၢပယီၤန့ၣ် အဝဲမ့ၢ်ဟူးထီၣ်ဟူးထီၣ်န့ၣ် မၤနၢၤပှၤဒီးကဘီယူၤ, ဟူးထီၣ်ဟူးထီၣ်န့ၣ် မၤနၢၤပှၤဒီးကဘီယူၤ, နဘၣ်လဲၤကျဲၤလၢအခီၣ်ထံးကကါအံၤန့ၣ်လီၤ. အကဘီယူၤမ့ၢ်ဟးဂီၤခဲလၢာ်န့ၣ်ဒုး ယဆိကမိၣ်သးမ့ၢ်အိၣ်တ့ၢ်လၢခီၣ်သုးကဒဲကဒဲဒ်သိးသိး နဟဲထီၣ်လၢခီၣ် ယဟဲထီၣ်လၢခီၣ်န့ၣ်ဒုး အဝဲန့ၣ်ပှၤတပျံၤအီၤနီတဂၤလၢၤဘၣ် တဲညီလိၤလိၤလီၤ. အဃိသတးဒီးတၢ်ဟူးတၢ်ဂဲၤတခါအံၤန့ၣ် ပှၤမ့ၢ်တၢ်ဟူးတၢ်ဂဲၤလၢလီၤသူၣ်ပိၢ်သးဝးဒိၣ်မးန့ၣ်လီၤ. တၢ်ကစီၣ်ကွဲးဝဲဒၣ်ကကါအံၤဆူမဲာ်ညါကဒီး တဲဝဲဒၣ်တၢ်ကဲထီၣ်အသးန့ၣ် ပဲခူကီၢ်ခီ အဝဲဝံသးစူၤ ယဖးအစုလီၤ မ့ၢ်ကမၣ်ဝံသးစူၤအီၤ, တီအူအဝ့ၢ် စကခ ကဘီယူၤဒုးသုးအတၢ်လီၢ် ဘၣ်တၢ်လဲၤခးဝဲဒီး 107 rocket ကျိဖးဒိၣ်ချံအဃိ စကခ အပှၤသုးဖိ လၢအမၤတၢ်လၢကဘီယူၤပျီ သံဝဲဒၣ်လွံၢ်ဂၤ ဒီးဘၣ်ဒိဃိးဂၤ ခီဖျိ ကျိဖးဒိၣ်ချံအံၤ လီၤတဲာ်ဝဲတီတီဖဲ တၢ်ဘှီကဘီယူၤအဝဲၤဒၢးအဃိ ဘၣ်ဟးဂီၤဝဲကဘီယူၤ helicopter တဘ့ၣ် ဒီးကဘီယူၤဖးဒိၣ် Y-12 တဘ့ၣ်န့ၣ်လီၤ. အဝဲအံၤန့ၣ် ယဆိကမိၣ်သးကမ့ၢ်ဝဲဒၣ် တၢ်ကစီၣ်ခိၣ်တီအဖီလာ်, တၢ်လီၢ်တၢ်ကျဲန့ၣ် ပဲခူကီၢ်ခီ တီအူအဝ့ၢ်တဲဝဲဒၣ်ကကါန့ၣ်, ကဘီယူၤဒုးသုးအပျီလီၤ. အဝဲအံၤန့ၣ် ပှၤလဲၤခးဝဲဒၣ်ဒီးတဲဝဲဒၣ် rocket အချံ 107, ဒီးအနီၢ်ကီၢ်န့ၣ် ပပှၤလဲၤခး အဝဲပပှၤတမ့ၢ်ဘၣ်သုးပာ်ဖှိၣ်ဃီ, လဲၤခးဝဲဒၣ် ကဘီယူၤပျီဒီး rocket 107 အချံန့ၣ် တဘျုးဘျီလံ. အဃိသတးဒီးန့ၣ်ဒီး ပမ့ၢ်တဲလိၤလိၤန့ၣ် တပျံၤတပျၢ် တပျံၤတပျၢ်, မ့မ့ၢ်တၢ်တမံၤတၢ်တလၢ်န့ၣ်ဒီး ဘၣ်ဘျုးဝဲဒၣ်ပယီၤအဘ့ၣ်ဒိၣ်ခိၣ်ဒိၣ်ဆံး တဘၣ်ဒိဘၣ်ထံးတုၤလၢစုတူာ်ခီၣ်ကါဒုနီတဘျီဒံးဘၣ်. အဃိသတးဒီးတၢ်တဝီညါအံၤ ယဆိကမိၣ်သးအတၢ်ကဲထီၣ်ပာ်ထီဖးဒိၣ်လံ, ကဲထီၣ်ဖးတီဖးဒိၣ်လံ. ဘၣ်ဟးဂီၤဝဲဒၣ်ကဘီယူၤခံဘ့ၣ်ညါဒီး helicopter တဘ့ၣ် ဒီး Y-12 တဘ့ၣ်ဒီး အဃိသတးန့ၣ်ဒီး အဝဲအံၤ ယဆိကမိၣ်သးမ့ၢ်ဝဲဒၣ် တၢ်ကစီၣ်လၢအမုာ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ် တၢ်ဂ့ၢ်အဝဲအံၤန့ၣ် Brave Warrior for Myanmar ကိးဝဲဒၣ်တၢ်ကတိၤလၢဖုၣ်န့ၣ် BWM ပှၤဘၣ်မူဘၣ်ဒါ စံးဝဲဒၣ် ခ့သ့ၣ်တၢ်ကစီၣ်န့ၣ်လီၤ. အဝဲန့ၣ် Brave Warrior အပှၤဘၣ်မူဘၣ်ဒါ အဝဲဒၣ်ပာ်ဖျါထီၣ်ဝဲဒၣ်ဒီး ရန်ကုန် ခေတ်သစ် Media အတၢ်ကစီၣ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ် ဆူမဲာ်ညါကကါအံၤ အဝဲတဲဝဲဒၣ်ကကါအံၤ ဆၢကတီၢ်ဖဲ 20 10 2024 8 နၣ်ရံၣ် 23 မံးနံး PM, PM န့ၣ် ကဘၣ်လၢမုၢ်နၤခီဧါသၢနၤ, အခီပညီဖဲမနၤသၢ တၢ်ကဲထီၣ်သးဖဲအသီ 20 ဒီး ဖဲ 8 နၣ်ရံၣ် 23 မံးနံး မုၢ်နၤခီအဆၢကတီၢ်န့ၣ် တဲဝဲဒၣ် စကခ ကဘီယူၤဒုးသုးအပျီ ဖဲအအိၣ်သူၣ်လီၤအသးဖဲတီအူအဝ့ၢ် တီအူကဘီယူၤပျီအံၤ ဘၣ်တၢ်လဲၤခးဝဲဒီး 107 rocket ကျိဖးဒိၣ်ချံသၢဖျၢၣ် ဝံၤခံဖျၢၣ်အကျါ လဲၤလီၤတဲာ်ပိၢ်ဖးဝဲဂ့ၤဂ့ၤဘၣ်ဘၣ် ဒီးအတဖျၢၣ် မတၤဒုလီၤ အတဖျၢၣ်တခီ တပိၢ်ဖး တပိၢ်ဘၣ်န့ၣ်လီၤ. ဒ်သိးဒီးယတဲ သုမကွၢ်န့ၣ်လီၤ အဝဲဒၣ်ယပုၢ်တဂၤယၤစုလီၤယဖး ယဘၣ်တယာ်က့က့ အတၢ်န့ၣ်တဲဝဲဒၣ်လဲၤခးဝဲဒၣ်လၢမုၢ်နၤခီ 8 နၣ်ရံၣ် 23 မံးနံးဖဲမနၤ ကျိဖးဒိၣ် rocket အချံန့ၣ် 107 န့ၣ် သၢဖျၢၣ် အတၢ်လီၤတဲာ်ပိၢ်ထီၣ်ဝဲဒၣ်ခံဖျၢၣ် တဲဝဲဒၣ်အတၢ်တပိၢ်ဘၣ်တဖျၢၣ်န့ၣ်လီၤ. ပှၤတပိၢ်ဘၣ်နာ်က့ဂ့ၤ ပှၤရၤမ့ၢ်လီၤကၢဘၣ်လီၤ နခိၣ်သၣ်ဃံဒု နတူၢ်ယူၤတူၢ်ပျၢ်က့လီၤ. ဘၣ်တဘၣ်နသံတိၢ်ဝဲ ပှၤရၤတၢ်ပှၤဃၢယုၢ်ကလာ်ဒီး အဝဲန့ၣ်ပာ်ဖျါထီၣ်ဝဲဒၣ် ကကန့ၣ် လီၤတဲာ်ဝဲဒၣ် သၢဖျၢၣ်ပိၢ်ထီၣ်ခံဖျၢၣ် တပိၢ်ဘၣ်တဖျၢၣ် ဝံၤဘျီန့ၣ် တဲဝဲဒၣ် ကျိဖးဒိၣ်ချံပိၢ်ဖးခံဖျၢၣ်အကျါ တဖျၢၣ် လဲၤလီၤတဲာ်ဝဲလၢတၢ်ပာ်ကဘီယူၤကိတီၤဖးဒိၣ်အဖီခိၣ် ဒီးအဂၤတဖျၢၣ်တခီ လဲၤလီၤတဲာ်ဝဲလၢတၢ်ဘှီကဘီယူၤကိတီၤဝဲၤဒၢးအဖီခိၣ်န့ၣ်လီၤ. အဝဲအံၤန့ၣ် ရှဲရှဲကိာ်ဖိလီၤ. လီၤတဲာ်လၢတၢ်ဘှီကဘီယူၤဝဲၤဒၢးတဖျၢၣ်, လီၤတဲာ်ဝဲဒၣ်လၢတၢ်ပာ်ကဘီယူၤကိတီၤအဖီခိၣ်တဖျၢၣ်, အဝဲန့ၣ်ဒုးလိၤလံ မ့ၢ်တဲလိၤလိၤဖးလိၤညါလံ တီတီတၢ်ဖီခိၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်တၢ်ကဲထီၣ်သးဝံၤတယံာ်ဘၣ်, ဒီးကါတီၢ်ပှၤဆါပှၤဘၣ်ဒိ ဂ့ၢ်ဂီၢ်အူသိလ့ၣ်တဖၣ် ကရီဟဲနုာ်လီၤဝဲဖဲကဘီယူၤပျီကရၢၢ်ပူၤန့ၣ်လီၤ. ဒီးလီၤတံၢ်လီၤ ဘၣ်ဟဲအိၣ်ဝဲဒၣ်ပှၤ ဆိးက့ဆါဘီပှၤသံပှၤပှၢ်သ့ၣ်တဖၣ် ဝံၤလီၤန့ၣ် တဲဝဲဒၣ်က့ၤတီၢ်ဝဲပှၤဘၣ်ဒိတဖၣ်န့ၣ်လီၤ. ပှၤဘၣ်ဒိတဖၣ်အကျါ ပၣ်ဃုာ်ဝဲ ပှၤဘၣ်မူဘၣ်ဒါအခိၣ်ခံဂၤ ဒီးသုးဖိဃုဂၤ, အခီပညီန့ၣ် ဃိးဂၤ ပှၤဘၣ်ဒိန့ၣ် မူဒါခိၣ်ခံဂၤ သုးဖိဃုဂၤ, ကဲဝဲဒၣ်ဃိးဂၤ, ဒီးပှၤသံလွံၢ်ဂၤအကျါန့ၣ် တဲဝဲဒၣ်ပၣ်ဃုာ်စ့ၢ်ကီးဒီး လီၢ်လၤမူဒါခိၣ်ပၣ်ဃုာ်ဝဲလီၤ. အဝဲန့ၣ်ပှၤသံအကျါလွံၢ်ဂၤန့ၣ်ဒီး ဘၣ်ဒီးမူဒါခိၣ် ပၣ်ဃုာ်ဝဲဒၣ်စ့ၢ်ကီးတဲဝဲ, မ့မ့ၢ်ကျိဖးဒိၣ်ချံ ဖဲအလီၤတဲာ်ဝဲဖဲတၢ်ဘှီ ကဘီယူၤဝဲၤဒၢးအဖီခိၣ်န့ၣ်, မ့ၢ်အဖီခိၣ်န့ၣ် ဘၣ်ဝဲ helicopter တဘ့ၣ်တီတီ ဖဲအမ့ၣ်အူပျီဟးဂီၤဒီး အမဲတကုာ်ဟးဂီၤဝဲန့ၣ်လီၤ. အဝဲန့ၣ် လဲၤလီၤတဲာ်ဘၣ်ဝဲဒၣ် helicopter တဘ့ၣ် တဲဝဲဒၣ် အမဲဟးဂီၤဝဲဒၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်မ့မ့ၢ်လၢ အဘၣ် Y-12 ကဘီယူၤတဘ့ၣ်န့ၣ် တီတီ အပျီခၢၣ်သးအဃိ ကၢ်တူာ်ဝဲခံကုာ် ဒီးသူတသ့နီတဘ့ၣ်လၢၤဘၣ်န့ၣ်လီၤ. ပှၤ နထံၣ်ဧါန့ၣ် ဘၣ်ဝဲဒၣ်ကဘီယူၤ helicopter helicopter တၢ်အမဲမ့ၢ်တူာ်ဘျီနနီၢ်သ့လၢၤဝဲလဲၣ်. မ့မ့ၢ်လၢ Y-12 သနာ်က့ တဲဝဲဒၣ်အတၢ်ကၢ်တူာ်ဝဲဒၣ်ခံကုာ်, မ့မ့ၢ်ခံကုာ်န့ၣ်ဒုးတၢ် နသူတသ့လၢၤက့ဘၣ်, နကသၣ်ကၠိကဒါက့ၤ ဒုးတညီဘၣ်, ယဆိကမိၣ်သး မ့ၢ်သၣ်ကၠိနဒီတဘူၣ်ဘၣ်, တၢ်ဝဲန့ၣ် တၢ်မ့ၢ် original ပှၤတဂၤ, အဝဲန့ၣ်ဒုးကဲထီၣ်ဝဲဒၣ်တၢ်ဟးဂူာ်ဟးဂီၤ ဖးန့ၢ်လီၤ, ကူတသ့လၢၤဘၣ် တဲဝဲ, ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်တကးဒံးဘၣ် ဖဲကးတီၢ်ပှၤဘၣ်ဒိပှၤဆါတဖၣ် ဟဲနုာ်လီၤဝံၤ ဟးထီၣ်ကဒါဝံၤအလီၢ်ခံ စကခ အသိလ့ၣ်ဟဲကဒါဝဲယဲၢ်ခိၣ်, ဒီးဟဲလူၤဆှၣ်ဝဲတၢ်လီၢ်လၢအတယာ်ဝဲလၢပှၤခးတၢ်ဆီလီၤ rocket အလီၢ်တဖၣ်န့ၣ်လီၤ. အခီပညီန့ၣ်ဒီး ပယီၤသုးအကါ နီၢ်ဟဲဝဲနုာ်ဝဲဒၣ်ယဲၢ်ဘ့ၣ်ကရီ ဟးလူၤဃိလူၤမှံၣ်ဝဲဒၣ်တၢ်တယာ်ဝဲဒၣ်လၢပှၤခး ကျိဖးဒိၣ် rocket အချံသ့ၣ်တဖၣ်အိၣ်အလီၢ် ကရီလူၤဃိဝဲဒၣ်တဲဝဲဒၣ်, ဘၣ်ဆၣ် မ့ၢ်အဖီၣ်ဝဲပှၤလၢခးတၢ်တဖၣ် ချုးဧါတချုးဧါန့ၣ် တၢ်တဒိးန့ၢ်ဘၣ်တၢ်ကစီၣ်ဒံးဘၣ်, ဘၣ်ဆၣ်သနာ်က့ ပှၤလၢ မ့ၢ်ဝံသးစူၤ ပှၤတၢ်ပၢဆှၢ ပှၤဘၣ်မူဘၣ်ဒါတခီ စံးဝဲ ပပှၤတဖၣ်ဒုး ပစံး မတၤဒုလဲၣ် ပစံး လီၤန့ၢ်ပူၤဖျဲးဝဲဂ့ၤဂ့ၤလီၤ. ဝံသးစူၤလီၤနီၤ အဝဲဒ်သိးဒီးယတဲန့ၣ်လီၤ အဒ်လီၤန့ၣ် ယဖး တဘၣ်ခဲလၢာ်ဘၣ်, စံးပူၤဖျဲးဂ့ၤဂ့ၤလီၤ. တၢ်ရဲၣ်တၢ်ကျဲၤဘျီဝဲအံၤ ကယဲၢ်မ့ၢ်ပှၤလၢ တၢ်ပၢဆှၢသုးပာ်ဖှိၣ်တဖၣ် ပာ်ဖှိၣ်ဟူးဂဲၤသကိးအဃိ ပစံးဘျုးဘၣ်အဝဲသ့ၣ်ဒိၣ်မးလီၤ. အဝဲအံၤန့ၣ် Brave Warrior for Myanmar, BWM ပှၤဘၣ်မူဘၣ်ဒါစံးဝဲန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ် တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤကဲထီၣ်ကဒီးဝဲဒၣ် တၢ်ကစီၣ်လၢအမုာ်တခါလံ. ဘၣ်လဲၤမၤကကအံၤလီၤ, ဘၣ်လဲၤမၤကကအံၤလီၤ. အဝဲန့ၣ်ပဟ့ၣ်ဂံၢ်ဟ့ၣ်ဘါ ပပှၤသုးဖိလၢအဟံးမူဟံးဒါလၢအိၣ်ဒီးတၢ်သ့တၢ်ဘၣ်လၢ အဝဲဒ်အံၤတကပၤ, ပဟ့ၣ်ဂံၢ်ဟ့ၣ်ဘါသုဝဲသ့ၣ်တဖၣ်လၢကလဲၤမၤဆူၣ်ထီၣ်ဒံး, ကလဲၤမၤအါထီၣ်ဒံး, ကဘီယူၤန့ၣ်ဟးဂီၤန့ၣ်ဒ်အါဒ်ဂ့ၤလီၤ. ဘၣ်မနုၤဃိသတးလဲၣ်, ကဘီယူၤအံၤန့ၣ်လီၤ ဒုးကဲထီၣ်တၢ်သံတၢ်ပှၢ်တၢ်ဘၣ်ဒိဘၣ်ထံး လၢပပှၤသုးဖိသ့ၣ်တဖၣ် လၢပပှၤကမျၢၢ်သ့ၣ်တဖၣ် အဂီၢ်ဒိၣ်မး. အဃိသတးဒီးပမၤဟးဂီၤအတၢ်မ့ၢ်န့ၢ်တလါတဘ့ၣ်တၢ်က့ၤဂ့ၤတစိဘၣ်ပှၤတဂၤ, တလါတဘ့ၣ်အလါ 10 န့ၣ် အဘ့ၣ် 10 လံပှၤတဂၤ, တနံၣ်န့ၣ် 12 ဘ့ၣ်လံ, မၤကယီကယီယတဲနၤ, ပဟ့ၣ်ဂံၢ်ဟ့ၣ်ဘါလီၤပသးလီၤ, မၤဆူၣ်ဆူၣ်တခီ, ကူၣ်ကယီကယီကၢ်ခီတဘၣ်တၢ်နီတမံၤဘၣ်, ကဘှၢကဘှၢနာ်က့ဂ့ၤ, မ့ၢ်လဲၤသးဟးဂီၤတဘျီတဘ့ၣ် တဘျီခံဘ့ၣ် တဘျီတဘ့ၣ် တဘျီခံဘ့ၣ်န့ၣ် သူၣ်မံသးမုာ်လံ. အနံၣ်တအါဘၣ် ယဆိကမိၣ်နၤန့ၣ် ပယီၤန့ၣ် အကဘီယူၤန့ၣ် ကပှ့ၤဝဲဒၣ်န့ၢ်ကိးနံၣ်ဒဲးန့ၣ်ဒုးအလဲၤသးတသ့ဘၣ်. ကဘီယူၤတၢ်တဘ့ၣ်တၢ်ပှ့ၤအူယူၤခါသၣ်ဃီဧါ, မတၤတဂၤလဲၣ် ကမၤဘူၣ်ကလီလီၤန့ၢ်နၤ, တနံၣ်ယဲၢ်ဘ့ၣ် တနံၣ်ဘ့ၣ် 10 ပှၤမၤဘူၣ်လီၤနၤတကဲဘၣ် နကစၢ်ကဘၣ်ပှ့ၤလီၤ. အဃိသတးဒီးအဝဲအံၤန့ၣ် ကဲထီၣ်ကဒီးဝဲဒၣ်သုးကီၣ်ကး ပယီၤသုး ပှၤအၢပှၤသီတဖုအံၤ အတၢ်ဟးဂူာ်ဟးဂီၤ လၢစဲးဖီကဟၣ် ကဘီယူၤလၢသူဝဲဒၣ် လၢတၢ်ဒုးတၢ်ယၤတကပၤန့ၣ်လီၤ. ပှၤလီၤသူၣ်မံလီၤသးမုာ်ဒိၣ်မးလီၤတၢ်တခါအံၤ. အဝဲန့ၣ်ဒီး မ့ၢ်ဝဲဒၣ်တၢ်ကစီၣ် လၢဘၣ်တၢ်ကွဲးဃာ်ဝဲဒၣ်လၢ ရန်ကုန် ခေတ်သစ် Media ဖဲတၢ်တနံၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါ ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ထဲထဲအံၤလီၤ. တၢ်ဘျုး.